ကဲ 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 ဂီၤလၢဂ့ၤလီၤ, ဂီၤလၢဂ့ၤ, နံၤလၢဂ့ၤ ဟါလၢဂ့ၤကိးဂၤဒဲးလီၤ. တနံၤညါအံၤ ယအဲၣ်ဒိး update န့ၢ်က့ၤသုတၢ်ကစီၣ် လၢအဘၣ်ဃးဒီးသုးက့ယဲၢ် ဒီးထံဆၢကီၢ်ဆၢ တၢ်လဲၤထီၣ်က့ၤလီၤ လၢ မိၢ်ပၢ်ဟ့ၣ်သါန့ၢ်ပှၤ လၢထံဆၢကီၢ်ဆၢ လၢအဘၣ်ထွဲဒီးဃိၣ်လိာ်ကျိမ့ၢ်ဂ့ၤ, သိမွဲကျိမ့ၢ်ဂ့ၤန့ၣ်လီၤ. ဒီးတကးဒံးဘၣ် တၢ်လီၢ် ဒ်သိးအဝဲသုးက့ခံမ့ၢ်ဂ့ၤ, ကရံၣ်နံၣ်မ့ၢ်ဂ့ၤ သ့ၣ်တဖၣ်န့ၣ်လီၤ. နာ်က့ဒီး ပှၤတနီၤနီၤဒုးလဲၤကတုၤ ဒီးပှၤတနီၤနီၤဒုးလဲၤတတုၤဘၣ်, ဒီးပှၤတနီၤနီၤကနၢ်ဟူ, ဒီးပှၤတနီၤနီၤတနၢ်ဟူဘၣ်န့ၣ် ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ, ပအိၣ်လၢလီၢ်ကၠံမ့ၢ်ဂ့ၤ, ပအိၣ်လၢလီၢ်ဘူးမ့ၢ်ဂ့ၤ, ပဆၢမုၢ်လၢ်လၢ ပကမ့ၢ်တၢ်တမံၤဃီ, ဒီးပတၢ်ပာ်သးကမ့ၢ်ဝဲဒၣ်တၢ်တမံၤဃီန့ၣ်လီၤ. တၢ်လၢ ယအဲၣ်ဒိးတဲအီၤလၢတဂီၤညါအံၤ ဒီးတၢ်လၢယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါက့ၤဖိပလံၤ လၢထံဂုၤကီၢ်ဂၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ဒီးလၢထံလီၢ်ကီၢ်ပူၤမ့ၢ်ဂ့ၤ သ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ခီဖျိလၢပဝဲကညီတကလုာ်အံၤ ပအိၣ်ဒီး ပထံပကီၢ် ပတၢ်လီၢ်တၢ်ကျဲ, ဘၣ်ဆၣ်သနာ်က့န့ၣ် ပှၤမၤနၢၤမၤဃၣ်ပှၤလၢကျဲအါဘိ, ဒီးပှၤမၤနၢၤမၤဃၣ်ပှၤလၢတၢ်လီၢ်အါပူၤအါတီၤ လၢအနံၣ်ယံာ်အလါအါလံန့ၣ်လီၤ. ဘၣ်ဆၣ်ဒီး ပစံးဘျုးဘၣ်က့ၤဝဲဒၣ် ထံဖိကီၢ်ဖိကမျၢၢ် ဒီးခိၣ်နၢ်သိၣ်ဒူသိၣ်မှံၤသ့ၣ်တဖၣ်ခဲလၢာ် လၢအတီဒၣ်ထံအကီၢ် တီဒၣ်ပှၤကလုာ် တီဒီး အမိၢ်အပၢ်ဒ့ပီၢ်လီၢ်ကျဲ, တီဒီးအတၢ်မ့ၢ်တၢ်, တီဒီးအတၢ်အိၣ်တၢ်ဆိးအလီၢ်, တီဒီးအထံအကီၢ် အဃိသတးဒီး ပစံးဘျုးအီၤဒိၣ်မးန့ၣ်လီၤ. ခဲအံၤ ပကွၢ်ကဒါက့ၤတၢ်အိၣ်သးလၢအပူၤကွံာ်လၢညါ ကၠီၤထၣ်အစိၤ မၤနၢၤပျီအစိၤ, ဒုးဝဲဒၣ်ဖဲန့ၣ်ခါဒီး ပတသ့ၣ်ညါ ဝဲဒၣ်စုစ့ၣ်စုထွဲဘၣ်, ဒီးပတသ့ၣ်ညါပလဲၤတတုၤက့ၤတတီၤစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် ပကွၢ်က့ၤလၢ ဆၢကတီၢ်ခဲအံၤန့ၣ် မၤသးတၢ်အိၣ်သးဝဲန့ၣ်န့ၣ် က့ၤဖိမံထီၣ်က့ၤ ကယီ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 မ့ၢ်နီၤ, လၢထံဆၢကီၢ်ဆၢလီၤဆီဒၣ်တၢ်လၢ အဝဲသုးက့ယဲၢ် ဒီးတုၤလၢသုးက့နွံတက့တခီန့ၣ် မၤသးတၢ်အိၣ်သးန့ၣ် လီၤဆီဒီး တကဲးတကဲးဒီး မၤသးလၢဖိမံဒိၣ်ထီၣ်က့ၤ တကဲးတကဲး. ဘၣ်မနုၤဃိပတဲဒ်န့ၣ်လဲၣ်န့ၣ် အဝဲ တဘျီအခါလၢဃိၣ်လိာ်ကျိ ဒီတဘိ သိမွဲကျိဒီတဘိန့ၣ် ပထံၣ်ဘၣ်လၢပှၤကညီနီတယၢ်န့ၣ် ဆဲးလီၤအသး, ဒီးပှၤကညီန့ၣ် လဲၤတဘျ့က့ၤတဘျ့, ဒီးတုၤဖဲအဝဲန့ၣ်န့ၣ် 1990 အဘျဲၣ်လၢန့ၣ်တပၤန့ၣ် ပကတဲကၢ်ဒီးလၢအဝဲန့ၣ် ကရံၣ်နံၣ်အကီၢ် ဒီးပယီၤန့ၣ်ဆီလီၤအသးလၢဖဲထၣ်, ဘျီန့ၣ်လီၤကၠီၤထၣ်, ကၠီၤထၣ်ဘျီန့ၣ် စံမုၢ်ထၣ်, စံမုၢ်ထၣ်ဘျီလီၤတဆီတဆီ. အဃိသတးန့ၣ် တၢ်လဲၤထီၣ်က့ၤလီၤန့ၣ်မ့ၢ်တၢ်လၢအကီအခဲဒီး တၢ်လဲၤထီၣ်က့ၤလီၤန့ၣ်မ့ၢ်တၢ်လၢအဘၣ်ယိၣ်ဘၣ်ဘီ ဒိၣ်မးန့ၣ်လီၤ. ဘၣ်ဆၣ်ဒီး ဆၢကတီၢ်ခဲအံၤ ပကွၢ်ကဒါက့ၤ ဒီးဒ်သိးလၢညါန့ၣ်, လၢညါန့ၣ် ပှၤတဲဝဲဒၣ်လဲၣ်န့ၣ် ပှၤမ့ၢ်အဲၣ်ဒိးလဲၤမ့ၢ်ဂ့ၤ မ့ၢ်က့ၤမ့ၢ်ဂ့ၤန့ၣ် လဲၤတဘျ့က့ၤတဘျ့စးထီၣ်လၢ ပကတဲစးထီၣ်လၢသိမွဲခံဒီးတုၤလီၤလၢသိမွဲထၣ် ဃိၣ်လိာ်ကျိဒီးစးထီၣ်လၢသိမွဲထၣ်ဒီးတုၤထီၣ်လၢအဝဲန့ၣ် ဖးစီ ခဲမုၢ်ဆ့ၣ်လၢန့ၣ်န့ၣ် ပှၤကလဲၤတဘျ့က့ၤတဘျ့န့ၣ်လီၤ. ဘၣ်ဆၣ်ဒီးဖဲတၢ်ဘၢၣ်စၢၤန့ၣ် ခီဖျိလၢ ဒုၣ်ဒါတၢ်ဂိာ်စုဂိာ်ခီၣ် ခီဖျိလၢ တၢ်တဃူတဖိးအိၣ်ဒီးအဃိသတးန့ၣ် ဒုၣ်ဒါလီၤဝဲဒၣ်တၢ်လီၢ်တတီၤဝံၤတတီၤ တၢ်လီၢ်န့ၣ်လီၤကွံာ်ဆူဒုၣ်ဒါအစုပူၤန့ၣ် တတီၤဝံၤတတီၤ တတီၤဝံၤတတီၤ ဒီးအဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤလဲၤတၢ်ဖိအဂီၢ်န့ၣ်လီၤ. ဘၣ်ဆၣ်ဒီးခဲအံၤပပာ်ကဖၢလၢပသး သ့ထီၣ်ကဒီး တမ့ၢ်ပပာ်ထီၣ်ထီသးဘၣ်, ပပာ်ကဖၢလၢပသး လၢသိၣ်ဒူသိၣ်မှံၤအါဂၤ, ခီဖျိလၢဟ့ၣ်လီၤစုတနီၤ ဟ့ၣ်လီၤခီၣ်တနီၤ လုၢ်ထီၣ်က့ၤအသးသမူ, ဒီးပာ်မုၣ်ကမဲဖိးဃဲကွံာ်အဖိအမါ, ပာ်မုၣ်ကမဲဖိးဃဲကွံာ်ပှၤလၢအအဲၣ်ဝဲ, ဒီးပာ်မုၣ်ကမဲဖိးဃဲကွံာ်ပှၤလၢအလဲၤတၢ်ဒီးဝဲသ့ၣ်တဖၣ်န့ၣ်, အဃိသတးန့ၣ်န့ၣ် ပမ့ၢ်ကွၢ်က့ၤန့ၣ် တၢ်လီၢ်အါပူၤအါတီၤန့ၣ် တဘျ့ထီၣ်က့ၤန့ၣ် ပတဲသ့လီၤ. တၢ်ရဲၣ်တၢ်ကျဲၤကအိၣ်ဒ်လဲၣ်ဒ်လဲၣ် ဒီးပတသ့ၣ်ညါခဲလၢာ်ဘၣ်. ဘၣ်ဆၣ်ထဲတမံၤပထံၣ်လၢပမ့ၢ်ဒုးသ့ဒၣ်တမံၤလၢ ဖဲပလဲၤပက့ၤ လၢအပူၤကွံာ်န့ၣ် ပမ့ၢ်ဟးဝဲဒၣ်ဃိၣ်လိာ်ကျိန့ၣ် ယိၤကးပတၢ်, ပယီၤကးပတၢ်, နာ်က့ခဲန့ၣ် ပမ့ၢ်တဲစးထီၣ်လၢခဲမုၢ်ဖၠူၣ် ဒီးတုၤလီၤလၢသိမွဲထးန့ၣ် ယိၤန့ၣ် ပတလိၣ်ဆဲးလၢာ်ဘၣ်, ဒီးပတလိၣ်တဲအါတဲဂီၢ်တၢ်ဒီးအီၤဘၣ်. ဒ်အမ့ၢ်ဝဲဒၣ် ထံကျိန့ၣ် ပဲာ်ဒီးပှၤကညီဖိ ပဲာ်ဒီးယိၤအဃိသတးန့ၣ် ပှၤတတဲအါတဲဂီၢ်တၢ်ဘၣ်. ဒီးအိၣ်ဒၣ်လၢပှၤကညီက့ၣ်လီၤ. ပပှၤကညီက့ၣ်ဟီဒီး ပဘၣ်ပာ်လုၢ်ပာ်ပှ့ၤလိာ်ပသးဒီး ပဘၣ်ထံၣ်လိာ်ပသးလီၤ. အဝဲန့ၣ်မ့ၢ်တၢ်ခွဲးတၢ်ယာ်ဖးဒိၣ်တခါ. နာ်က့န့ၣ် လၢပကလ့ၢ်လိာ်သဘျ့ဒ်အံၤအဂီၢ်န့ၣ် သးသမူအါဖျၢၣ်ဘၣ်လုၢ်ထီၣ်တ့ၢ်အသး, သးသမူအါဖျၢၣ်ဘၣ်ဟါမၢ်တ့ၢ်, ဒီးသးသမူအါဖျၢၣ် ဘၣ်ဟီၣ်ဘၣ်ယၢၤ, ဒီးမိၢ်ပၢ်အါဒံအါဂၤ ဘၣ်မိၣ်ဘၣ်မးတၢ်န့ၣ်လီၤ. ပှၤသံသ့ၣ်တဖၣ်န့ၣ် လၢပကမူအဂီၢ်, ပှၤသံသ့ၣ်တဖၣ်န့ၣ် လၢပကလဲၤသဘျ့က့ၤသဘျ့အဂီၢ်န့ၣ်လီၤ. ပထံၣ်ဘၣ်ခဲအံၤသိမွဲကျိ တဖှံတဝး, ဒီးဃိၣ်လိာ်ကျိလၢသုးက့ယဲၢ်တပၤတဖှံတဝးန့ၣ်, အဝဲ ပယီၤအသုး, ပကတဲလဲၣ်နီၤ, ပယီၤအသုးသ့ၣ်တဖၣ်န့ၣ် ဟးဝဲဒၣ်, ပယီၤသုးသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်, ဒီးကဲထီၣ်ဝဲဒၣ်တၢ်တခါလၢ အဝဲန့ၣ်န့ၣ် ပကတဲလဲၣ်နီၤ, ကဲထီၣ်ဝဲဒၣ်တၢ်တခါလၢ တၢ်ကီတၢ်ခဲလၢအဂီၢ်, အဃိသတးန့ၣ်န့ၣ် ခဲအံၤန့ၣ် ပပှၤကလုာ်န့ၣ် ဘၣ်လဲၤသဘျ့က့ၤသဘျ့လီၤ. ဒီးပပာ်ကဖၢလၢၤဘၣ်ပမိၢ်ပပၢ်, ဒီးပခိၣ်ပနၢ်ဒိၣ်မး, ဒီးသိၣ်မှံၤသိၣ်ဒူသ့ၣ်တဖၣ်ဒိၣ်မး, တၢ်လီၢ်တတီၤတတီၤန့ၣ်လၢ နကသဘျ့ထီၣ်အဂီၢ်, ဒီးတၢ်လီၢ်တတီၤတတီၤန့ၣ်လၢ နက ပကတဲလဲၣ် တၢ်လီၢ်တတီၤတတီၤန့ၣ် နကသဘျ့ထီၣ်က့ၤအဂီၢ်န့ၣ် မ့ၢ်တၢ်လၢကီခဲအဃ့အစ့, ဒီးပာ်လုၢ်ပာ်ပှ့ၤစ့ၢ်ကီး ထံခိၣ်ကီၢ်နၢ်, ဒီးမိၢ်ပၢ် ပုၢ်ဝဲၢ်အါဒံအါဂၤ ဒိၣ်မးလၢဟ့ၣ်လီၤကျိၣ်စ့မ့ၢ်ဂ့ၤ, ဟ့ၣ်လီၤအကပၢၤကဝါမ့ၢ်ဂ့ၤ, ဟ့ၣ်လီၤအတၢ်ထိတၢ်တီမ့ၢ်ဂ့ၤ, ဟ့ၣ်လီၤအဖိမုၣ်ဖိခွါမ့ၢ်ဂ့ၤ, ကိးဒံကိးနီၢ်ဂၤဒဲး, အဃိသတးန့ၣ်မ့ၢ်ဝဲဒၣ် ပှၤလဲၤသဘျ့က့ၤသဘျ့လၢပှၤမူဒံသ့ၣ်တဖၣ်ဒီးထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ကွၢ်က့ၤဃိၣ်လိာ်ကျိ ဒီဘူးအတၢ်ဒုးန့ၣ်မ့ၢ်ဝဲဒၣ် တၢ်ကီတၢ်ခဲဖးဒိၣ်တခါလၢအကဲထီၣ်ဝဲဒၣ် တၢ် ခီပညီန့ၣ် အကဲထီၣ်ဝဲဒၣ် တၢ်သံတၢ်ပှၢ်ဒီဒိၣ်မး, မဲၢ်ခါထးတၢ်ဒုးပှၤသံ, သီၣ်လဲၤထးတၢ်ဒုးပှၤသံ, ဖဲထးတၢ်ဒုးပှၤသံ, စံမုၢ်ထးတၢ်ဒုးပှၤသံ, ကၠီညါတၢ်ဒုးဒီးပှၤသံ, လၢက့တၢ်ဒုးဒီးပှၤသံ, သံကတၢၢ်တၢၢ်လီၤ. အဝဲနိတဃိကၢတၢ်ဒုးဒီးပှၤသံ, ဘၣ်က့ၤထီၣ်ဆူမဲာ်ညါဆူထးကပၤနာ်က့န့ၣ် ဒ်သိးကသဘျ့ထီၣ်အဂီၢ်န့ၣ် တီလါတၢ်ဒုးဒီးပှၤသံ, ဒီးအဝဲန့ၣ်န့ၣ် က့ၤထီၣ်လၢကၠီဆူဖဲအဝဲန့ၣ် ခဲဖၠီၣ်ကွၢ်ဂၤန့ၣ် ပှၤသံ ပှၤသံ, အသံသ့ၣ်တဖၣ်န့ၣ် သံလၢပဂီၢ် လၢနဂီၢ် လၢယဂီၢ် လၢကညီဒီကလုာ်အဂီၢ်, ဒီးလၢထံဖိကီၢ်ဖိအဂီၢ်, လၢကထူၣ်ဖျဲးထူၣ် ကထူၣ်ဖျဲးထီၣ်က့ၤမ့ၢ်နီၤ လၢတၢ်ဆီၣ်တံၢ်မၤနၢၤအဃိန့ၣ်လီၤ. ဒီးခဲအံၤန့ၣ် ပထံၣ်ဘၣ်လၢ ခီဖျိလၢပခိၣ်ပနၢ်တနီၤသံ, ထံဖိကီၢ်ဖိတနီၤသံ, ထံဖိကီၢ်ဖိသ့ၣ်တဖၣ် ပကတဲလဲၣ်, ထံဖိကီၢ်ဖိသ့ၣ်တဖၣ်န့ၣ် အဝဲကသဘျ့ထီၣ်အဂီၢ်န့ၣ် အကပၢၤကဝါသ့ၣ်တဖၣ် ဟ့ၣ်လီၤဆိဝဲဝံၤဒီးခဲအံၤန့ၣ် ပလဲၤသဘျ့က့ၤသဘျ့ဘၣ်န့ၣ်လီၤ. ဒီးတကးဒံးဘၣ် လၢပကွၢ်က့ၤလၢတၢ်အိၣ်သးန့ၣ် သုးက့ခံမ့ၢ်ဂ့ၤဒ်န့ၣ်လီၤ, သုးက့သၢမ့ၢ်ဂ့ၤဒ်န့ၣ်လီၤ. ပှၤအါဒံအါဂၤ လုၢ်ထီၣ်တ့ၢ်အသးဒီးပှၤအါဒံအါဂၤ ဟ့ၣ်လီၤတ့ၢ်သးသမူအဃိသတးန့ၣ်န့ၣ် အဝဲ ပထံၣ်ဘၣ်လၢတၢ်လီၢ်အါပူၤအါတီၢ်န့ၣ် ပှၤကညီနီၣ်တယၢ်န့ၣ် ဆီလီၤကဒါက့ၤအသး, ဒီးထံဖိကီၢ်ဖိန့ၣ် ခဲအံၤတၢ်ကိၢ်ကိၢ်လၢၤလၢၤန့ၣ် က့ၤအီၣ်မၤအီၣ်တၢ်မ့ၢ်တဘူၣ်ဘၣ်ဆၣ်သနာ်က့န့ၣ် ဟီၣ်ခိၣ်ကပံာ်လၢအတၢ်န့ၢ်သါလၢအမိၢ်အပၢ်လီၢ် ဒ်သိးတၢ်သွၣ်အခိၣ်လိထံအလီၢ်ကျဲမ့ၢ်ဂ့ၤ, ဘုပူၤဟုပူၤမ့ၢ်ဂ့ၤသ့ၣ်တဖၣ်န့ၣ် အဝဲပှၤကညီက့ၤန့ၢ်ဘၣ်က့ၤဝဲဒၣ် အိၣ်ဝဲဒၣ်ဒီဒူၣ်မ့ၢ်နီၤ. အဃိသတးန့ၣ်န့ၣ် ခဲအံၤန့ၣ် ခီဖျိလၢပမၤတၢ်ဒီးတၢ်ပိာ်ထွဲခံလီၤ. ပမ့ၢ်တမၤဒီးတၢ်ပိာ်ထွဲခံတအိၣ်ဘၣ်. ခဲအံၤန့ၣ် ပမ့ၢ်တဲတၢ်ကတိၤလၢ လၢညါန့ၣ် ပမ့ၢ်ဟါန့ၣ် ပဘၣ်ထီဒီး ယိၤနီၣ်တယၢ်, ပဘၣ်ထီဒီးပှၤဂုၤဂၤနီၣ်တယၢ် ဒ်သိးတၢ်ကဟုကယာ်ကန့ၢ်အဂီၢ်. ဆၢကတီၢ်ခဲအံၤန့ၣ် ဃိၣ်လိာ်ကျိ, သိမွဲကျိ, လၢသိမွဲထးဒီးတုၤလၢအဝဲန့ၣ် မုၢ်အ့ပူၤ, မုၢ်အ့ပူၤတကးဘၣ် လၢသ့ၣ်ဘ့ၣ်ထးန့ၣ် ဒီးတုၤလၢ101, ပမ့ၢ်တဲတၢ်ကတိၤလၢာ်န့ၣ် ကထီထီၣ်ကညီနီၣ်တယၢ်ဒီးလဲၤ, မတၤတဂၤမးတတဲအါတတဲဂီၢ်ဘၣ်, ဒီးလဲၤလီၤ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးဒုးသ့ၣ်ညါက့ၤ ပပုၢ်ပဝဲၢ် ပမိၢ်ပပၢ် လၢအအိၣ်လၢလီၢ်ယံၤသ့ၣ်တဖၣ်နီၤ, ပှၤအိၣ်သ့ၣ်တဖၣ် ဆိလၢအခိၣ်ဒီးမၤတ့ၢ်ဝဲလၢအဂ့ၤကတၢၢ်, မၤတ့ၢ်ဝဲလၢအသးအသိ, မၤတ့ၢ်ဝဲဒၣ် လၢအဂံၢ်လၢအဘါန့ၣ်လီၤ. လၢတၢ်မၤဒ်အံၤအဃိသတးန့ၣ်န့ၣ် တဘျီတခီၣ်န့ၣ် တၢ်သိၣ်လီၤဘှံးသးလီၤတီၢ်ကအိၣ်ဝဲအကလုာ်ကလုာ်, တၢတပၤဒုၣ်ဒါတၢ်ကွၢ်ဆၢၣ်မဲာ်, ခံပၤတပၤ အပှၤကလုာ်အတၢ်ပာ်ဒ့ၣ်ပာ်မၢ်, သၢပၤတပၤခိၣ်နၢ် အတၢ်လဲၤတလိၤက့ၤတဘၣ်ကအိၣ်တနီၤ. အဃိသတးန့ၣ်န့ၣ် လၢတၢ်ဂ့ၢ်ဒ်အဃိသတးန့ၣ်န့ၣ် ပကြၢးဟ့ၣ်ဂံၢ်ဟ့ၣ်ဘါလိာ်ပသး, ဒီးပကြၢးကွၢ်တၢ်ထံထံ, ဒီးပကြၢးဆိကမိၣ်တၢ်ယိာ်ယိာ်, ဒ်သိးခါဆူမဲာ်ညါန့ၣ် လၢကညီကီၢ်ကီၢ်သူလ့ၤအပူၤန့ၣ် ကညီနီၣ်တယၢ်ကဆဲးလီၤအသး, ဒီးကလဲၤသဘျ့က့ၤသဘျ့ ဒ်ပထံၣ်ဘၣ်နီၣ်တယၢ်လဲၤသဘျ့က့ၤသဘျ့အသိးန့ၣ်, အဝဲန့ၣ်မ့ၢ်ဝဲဒၣ်ကညီဖိကိးဂၤဒဲး အမူအဒါ, ဒီးမ့ၢ်ဝဲဒၣ်ကညီဖိကိးဂၤဒဲး အဘူၣ်အတီၢ်လၢကဘၣ်သိၣ်ထီၣ်ဝဲန့ၣ်လီၤ. ပမ့ၢ်ကွၢ်ကၠိလိာ်ပသး ဒီးပမ့ၢ်ပာ်ဒ့ၣ်ပာ်ကမၣ်လိာ်ပသးဒီယုၢ်န့ၣ်, တၢ်သ့ၣ်တဖၣ်န့ၣ် တကဲထီၣ်ဘၣ်. ဒီးပှၤလၢဟ့ၣ်လီၤတဲာ်သီသ့ၣ်တဖၣ်န့ၣ် မ့ၢ်တၢ်ကလီကလီလၢအဂီၢ်, လၢပဂီၢ်, ဒီးလၢပှၤအါဂၤအဂီၢ်လီၤ. ဒ်သိးပှၤသ့ၣ်တဖၣ်န့ၣ် အလုၢ်အပှ့ၤကအိၣ်က့ၤ ဒီးကသဘျ့ထီၣ်က့ၤအဂီၢ်န့ၣ် ပှၤကညီန့ၣ်တဘၣ်ကိးဂၤဒဲးဘၣ်. ချံၣ်တတီကိးဘ့ၣ် ပျၢ်တတီကိးဘိဘၣ်. အဃိသတးန့ၣ်န့ၣ် ပကြၢးမၤတၢ်တဂၤတမံၤတဂၤတမျိုး, ဒီးပကြၢးလဲၤတၢ်တဂၤတမံၤတမျိုးလီၤ. ဘၣ်ဆၣ်သနာ်က့ ထဲတမံၤန့ၣ် ပကဘၣ်ပာ်ဖှိၣ်ထီၣ်ပသး, ဒီးမၤသကိးတၢ် ဒ်ဃိၣ်လိာ်ကျိယွၤလီၤဝဲဒၣ် သဘျ့အသိးန့ၣ်, ပပှၤကလုာ်နာ်အံၤန့ၣ် မ်ကအိၣ်သဘျ့ဒ်န့ၣ်အသိး, ဒီးပတၢ်ဘၣ်ထွဲဘၣ်ဃးဒီးထံဂုၤကီၢ်ဂၤလီၤဆီဒၣ်တၢ်လၢကၠီၣ်တဲၣ်န့ၣ် မ့ၢ်ကီၢ်လၢအအိၣ်ဘူးဒီးပှၤလီၤ. အဃိသတးန့ၣ် ဒ်ဃိၣ်လိာ်ကျိတလီၤသံဘၣ်အဃိသတးန့ၣ်န့ၣ် ပတၢ်ရ့လိာ်ဘၣ်ထွဲသ့ၣ်တဖၣ်နာ်က့န့ၣ် သုတမ့ၢ်တၢ်လၢအလီၤနွံလီၤဘဲ ဒီးအလီၤဟးဂူာ်ဟးဂီၤတဂ့ၤအဂီၢ်န့ၣ် မ့ၢ်ဝဲပတၢ်မုၢ်လၢ်လီၤ. ဒီးဒ်န့ၣ်အသိး တၢ်လၢ ပအဲၣ်ဒိးတဲအီၤဆူညါတမံၤန့ၣ် ပထံၣ်ဘၣ်လၢခဲအံၤန့ၣ် သုးက့သၢ သုးက့ခံနာ်က့န့ၣ် ပယီၤအိၣ်ဝဲဒၣ်အါပူၤအါတီၤလၢ အသုးလီၢ်ကီၢ်အသးန့ၣ်အိၣ်စ့ၢ်ကီး, ဒီးလဲၤသဘျ့က့ၤသဘျ့အီၤစ့ၢ်ကီးန့ၣ် အိၣ်စ့ၢ်ကီးဝဲဒၣ်. ဒ်န့ၣ်အသိးလီၤ သုးက့ကိးဘ့ၣ်ဒဲးလီၤ. တၢ်လီၢ်တနီၤနီၤန့ၣ် ကျိတပိၢ်ဘၣ်ဆၣ်နာ်က့န့ၣ် ခီဖျိလၢ တၢ်အိၣ်သးကလုာ်ကလုာ်အဃိန့ၣ် ပယီၤန့ၣ်ထုးလီၤက့ၤအသးအိၣ်, ပှၤတနီၤနီၤန့ၣ် ကျိပိၢ်ဘၣ်ဆၣ်သနာ်က့ ခီဖျိလၢဒုၣ်ဒါန့ၣ် ခီၣ်သံခီၣ်ဟါမၢ်အသးန့ၣ် တၢ်လီၢ်န့ၣ်အိၣ်စ့ၢ်ကီး. တၢ်ဂ့ၢ်န့ၣ်ဟီဒီး ပကကြၢးဆိကမိၣ်ပဲာ်ထံနီၤဖးလီၤတံၢ်လီၤဆဲး, ဒ်သိးအဝဲန့ၣ် မဟါကိၣ်ဖဲသုးက့ခံလၢဒုၣ်ဒါက့ၤလီၤန့ၣ် မတၤတဂၤမးတလဲၤခးဘၣ်, အိၣ်လီၤပှၤပ့တၢ်အီၤ, ပှၤပ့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 ဒၣ်ဝဲဒီး မုၢ်တနံၤဒီး ဆၢကတီၢ်ဘၣ်ဒီးက့ၤလီၤ. ဒ်န့ၣ်အသိးန့ၣ် ပကတဲတၢ်လီၢ်တနီၤနီၤဒီးပတယၢၤထီၣ်အီၤမး, နာ်က့န့ၣ် ပယီၤဟီန့ၣ် ပှၤကထံၣ်လီၤလၢပှၤတဒိၣ်န့ၣ် တခါပယီၤဘၣ်တမၤတၢ်မနုၤဘၣ်. ဘၣ်ဆၣ်နာ်က့ ပယီၤအယါတယါ ပကတဲလၢအ mechanism ခီန့ၣ် ဟးဂီၤအိၣ်ဒီဒူၣ်လံမးနီၤ. တၢ်လၢတၢ်တီခိၣ်ရိၣ်မဲ ပတမ့ၢ်တၢ်ဒုးတၢ်ယၤစံးဒၣ်န့ၣ် တမ့ၢ်ထဲကျိသီၣ်ဒီးတၢ်ဒုးန့ၣ်တမ့ၢ်အီၤမး. တဘျီတခီၣ်န့ၣ် ကဘၣ်သူဒီးအဝဲန့ၣ် psychological warfare ကဘၣ်အိၣ် နာ်က့ပကသူအကျိၤကျဲဒ်လဲၣ်ဒီး ဝဲပတီၢ်ထီၣ်ဘးဘၣ်. အဃိသတးန့ၣ် အိၣ်ဒၣ်လၢခိၣ်နၢ်ဒိၣ်ထီလၢအတီခိၣ်ရိၣ်မဲ ဒီးလၢအဟူးအဂဲၤသ့ၣ်တဖၣ် ဒၣ်ဝဲဒီးကဟူးဂဲၤဒၣ်ဝဲန့ၣ် ကလဲၤဒၣ်ဝဲန့ၣ် ထဲတမံၤဒီး တၢ်လၢအမၤဟီဒီးသ့ၣ်ဒီးကွၢ်လၢသး ပှၤကညီဒီးကွၢ်လၢတၢ်မၤ, တၢ်လိၣ်ထီၣ်ဖးထီၣ်အိၣ်ထဲလဲၣ်, တၢ်လိၣ်ထီၣ်တဖး တၢ်တလိၣ်ထီၣ်ဖးထီၣ်အိၣ်ထဲလဲၣ်, ပှၤတနီၤနီၤဒီး ပုၢ်ဝဲၢ်တနီၤနီၤ ခီဖျိလၢ တၢ်အဲၣ်ပှၤကလုာ်ဒိၣ်တလၢအဃိသတးန့ၣ်န့ၣ် ကဲထီၣ်တၢ်သူၣ်ကါသးကါလၢပှၤအါဂီၢ်ဂီၢ်န့ၣ်အိၣ်, ခီဖျိလၢတၢ်အဲၣ်ပှၤကလုာ်ဒိၣ်တလၢအဃိသတးန့ၣ် သူၣ်လီၤနွံသးလီၤဘဲ မၤတၢ်တမုာ်လၢၤဘၣ်ဒီး အိၣ်, နာ်က့န့ၣ် ပတပာ်ကမၣ်နီတဂၤဘၣ်. ထဲတမံၤဟီန့ၣ် ပဝဲပကဲပှၤကညီဖိကဒဲကဒဲန့ၣ် တဂၤဒီးတဂၤန့ၣ် ပကဘၣ် compromise လိာ်ပသးကယီကယီလီၤ. ပမ့ၢ်ပုၢ်မ့ၢ်လီၤဃံၤဒီးဝဲၢ်ထုးထီၣ် ဝဲၢ်မ့ၢ်လီၤဃံၤဒီး ပုၢ်ထုးထီၣ် တၢ်သ့ၣ်တဖၣ်န့ၣ်မ့ၢ်တၢ်လၢအရ့ဒိၣ်လီၤ. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲအီၤဒုးကမ့ၢ်ဒၣ် တၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်န့ၣ် ဒ်တဘျီအခါ ဃိၣ်လိာ်ကျိ တဘျီအခါသိမှဲကျိ တဘျီအခါဘျံးတဝဲၢ်အပီၣ်လဲၣ်ပူၤ ပှၤကညီနီၣ်တယၢ်ဆဲးလီၤတ့ၢ်အသး လဲၤသဘျ့က့ၤသဘျ့တ့ၢ်အသိးန့ၣ် ယနာ်သပှၢ်တၢၢ်လၢပမ့ၢ်အိၣ်ဃူအိၣ်ဖိးန့ၣ် ကျဲသ့ၣ်တဖၣ်န့ၣ် ကလဲၤသဘျ့က့ၤသဘျ့ ဒီးပကန့ၢ်ဘၣ်က့ၤ တၢ်လၢပမိၣ်န့ၢ်သးလီအီၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ကၠိလိာ်ပသးလၢအယံၤ ဒီးပမ့ၢ်တဲအၢတဲသီလိာ်ပသး တမ့ၢ်တၢ်လၢအဂ့ၤဘၣ်, ဒီးလီၤဂာ်လၢပပာ်ဒ့ၣ်ပာ်ကမၣ်ဒၣ်သုးမုၢ်ဒိၣ်လၢအလုၢ်ထီၣ်တ့ၢ်အသး လၢထံကီၢ်ဒီးပှၤကလုာ်အဂီၢ် ထံကီၢ်ဒီးတၢ်သဘျ့အဂီၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိး ဒ်ယတဲတ့ၢ်အသိးလီၤ. ခီဖျိလၢမိၢ်သ့ၣ်တဖၣ် ဟ့ၣ်လီၤအသွံၣ်လၢပှၤကလုာ်အဂီၢ်, ခီဖျိလၢပၢ်သ့ၣ်တဖၣ် ဟ့ၣ်လီၤအကပၢၤကဝါလၢပှၤကလုာ်အဂီၢ်, ခီဖျိလၢဖိသၣ်ခွါသ့ၣ်တဖၣ် ဟ့ၣ်လီၤအသွံၣ်အထံဒီးအသးသမူလၢကလုာ်အဂီၢ်အဃိသတးန့ၣ် တၢ်လီၢ်အါပူၤအါတီၤသဘျ့ထီၣ်က့ၤန့ၣ်လီၤ. အဃိသတးန့ၣ် ဆၢမုၢ်လၢ်လၢ ပှၤကိးဂၤဒဲး ကပာ်သူၣ်ပာ်သးလၢတၢ်ဂ့ၢ်ဝဲအံၤ တၢ်လိၣ်ထီၣ်ဖးထီၣ်န့ၣ်အိၣ်ထဲလဲၣ်, တၢ်တလိၣ်ထီၣ်ဖးထီၣ်န့ၣ်အိၣ်ထဲလဲၣ်, ဒီးခိၣ်နၢ်လၢအလီၢ်, ထံဖိကီၢ်ဖိလၢအလီၢ်, မိၢ်ပၢ်လၢအလီၢ်, သရၣ်သမါလၢအလီၢ်, ဒီပုၢ်ဒီဝဲၢ်လၢအလီၢ်, ထိၣ်လၢအလီၢ် ဆီလၢအလီၢ် ဒီးပကပာ်ဖှိၣ်မၤသကိး ဒီးပကလဲၤသကိးန့ၣ်မ့ၢ်ဝဲဒၣ် ပတၢ်မုၢ်လၢ်ဖးဒိၣ် ခါဆူမဲာ်ညါ ပကထုးအီၤထီၣ်ဘးဆူပဖီတၢၣ်န့ၣ် မ့ၢ်ဝဲဒၣ်ပတၢ်မိၣ်န့ၢ်သးလီကိးဂၤဒဲး, ဒီးမ့ၢ်စ့ၢ်ကီးကညီဖိအဘူၣ်အတီၢ်, ဒီးမ့ၢ်စ့ၢ်ကီးကလုာ်ဒူၣ်အဘူၣ်အတီၢ်, မ့ၢ်စ့ၢ်ကီး ပှၤအါဒံအါဂၤအဘူၣ်အတီၢ်လၢ ကဘၣ်လဲၤတုၤဝဲဒၣ်ဆူဖီတၢၣ်ဝဲန့ၣ်လီၤ. အဝဲမ့ၢ်ဒၣ်ကညီဖိကိးဂၤဒဲးအမူ